တၢ်ဘျုးဒိၣ်မးလီၤ. ပစံးဘျုးကစၢ်ယွၤလၢကစၢ်ယွၤဆိၣ်ဂ့ၤပှၤ, ဒီးဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်အဃိန့ၣ်ဒီး ပစံးဘျုးကစၢ်ယွၤလၢပသးဒီဖျၢၣ်န့ၣ်လီၤ. ဒီးလီၤဆီဒၣ်တၢ်လၢဟါဒီးဆၢကတီၢ်နၣ်ရံၣ်အံၤ, ဒ်ပှၤပၢၤလီၢ်ဆ့ၣ်နီၤ သရၣ်ပာ်ဖျါဝဲအသိး, မ့ၢ်ဒၣ်ပတၢ်စံးဘျုးက့ၤကစၢ်ယွၤ အတၢ်ဘူၣ်တၢ်ဘါ ယနၢ်ပၢၢ်လၢဟံၣ်ဖိဃီဖိ ကိးဒူၣ်ဒဲးမ့ၢ်ဂ့ၤ, ဒီးပှၤတဂၤဘၣ်တဂၤမ့ၢ်ဂ့ၤန့ၣ် ကအဲၣ်ဒိးစံးဘျုးကစၢ်ယွၤ, ဒီးကအဲၣ်ဒိးဘူၣ်ထီၣ်ဘါယွၤ, ဒီးဟံၣ်ဖိဃီဖိဒူၣ်ဖိထၢဖိ သရၣ်သမါ ဒီပုၢ်ဒီဝဲၢ် ပကအဲၣ်ဒိးစံးဘျုးကစၢ်ယွၤအါယၣ်ပါယၣ်လီၤနီၤ. နာ်သက့န့ၣ်ဒီး တၢ်ခွဲးတၢ်ယာ်တအိၣ်ဒီးပှၤဘၣ်. ပမ့ၢ်ကိးန့ၢ်နာ်က့န့ၣ် ပကိးန့ၢ်ဒၣ်ထဲသရၣ်ခံဂၤသၢဂၤ, ဒီးဟံၣ်ဖိဃီဖိလၢ ပကပိာ်ကပၤလီၤဘၣ်နီၤ. အဃိန့ၣ်ဒီး ဆၢကတီၢ်နၣ်ရံၣ်အံၤခီန့ၣ် ပဝဲကိးဂၤဒဲးလၢ ပဘါသကိးတၢ်လၢတဟါအံၤန့ၣ် မ့ၢ်ဒၣ်ပတၢ်စံးဘျုးက့ၤကစၢ်ယွၤလၢသူၣ်လၢသး လၢအဆှၢပှၤလၢ 2020 နံၣ် စးထီၣ်လၢလါ January တုၤလီၤလၢ December ပလဲၤခီဖျိအီၤဂ့ၤဂ့ၤဘၣ်ဘၣ်လီၤ. တဘျီတဘျီဒုန့ၣ် တၢ်ကီတၢ်ခဲကအိၣ်လီၤ. တၢ်ကွၢ်ဆၢၣ်မဲာ်စ့ၢ်ကီးကအိၣ်လီၤ. နာ်သက့ဒီး ဖဲလၢပဂံၢ်ထီၣ်ဒွးထီၣ်က့ၤန့ၣ် ကစၢ်ယွၤဆိၣ်ဂ့ၤပှၤတုၤခဲအံၤလီၤလိၢ်လီၤလးအဃိန့ၣ်ဒီး ပစံးဘျုးကစၢ်ယွၤလၢပသးဒီဖျၢၣ်စ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ် လၢဟါဒီးဆၢကတီၢ်နၣ်ရံၣ်အံၤ တချုးလၢယလဲၤဒံးလၢတၢ်ဟ့ၣ်ဂံၢ်ဘါကစၢ်ယွၤအကလုၢ်ကထါထဲခံဘီဒ်န့ၣ် ယအဲၣ်ဒိးလဲၤလၢတၢ်ကတိၤလၢညါ လၢပကဆိကမိၣ်ကွၢ်သကိးမ့ၢ်နီၤ. အဒိန့ၣ် ဖဲလၢပဘၣ်ကီဘၣ်ခဲအဆၢကတီၢ် ပှၤတဂၤမ့ၢ်မၤဘျုးဘၣ်ပှၤ, ဖဲလၢပသးဝံၣ်ဆၢကတီၢ် ပှၤတဂၤမ့ၢ်ဒီအီၣ်ဘၣ်ပှၤကိၣ်, မ့ၢ်ဒီအီၣ်ဘၣ်ပှၤထံ, ပတသးပ့ၤနီၣ်အဘျုးဘၣ်. ဒီးပယီၤဖိတၢ်ကတိၤစံးဘၣ်ပှၤ တလုပ်စားဘူးသူ့ကျေးဇူး ပတသးပ့ၤနီၣ်ဘၣ်. ဘၣ်မနုၤဃိ ဖဲလၢပဘၣ်ကီဘၣ်ခဲအခါန့ၣ် အဝဲမၤစၢၤတ့ၢ်ယၤ, ဖဲလၢယအိၣ်လၢတၢ်သးဝံၣ်လီၤဒိအခါ, ဖဲလၢယသးဝံၣ်အခါန့ၣ် အဝဲဒုးအီၣ်ယၤ, တၢ်သ့ၣ်တဖၣ်အံၤန့ၣ် ပဂံၢ်ထီၣ်ဒွးထီၣ်က့ၤအီၤဒီး ပတသးပ့ၤနီၣ်အဘျုးဘၣ်. အဃိန့ၣ်ဒီး ပကဆိကမိၣ်ကွၢ်က့ၤ ကစၢ်ယွၤလၢပဘါအီၤတဂၤတခီန့ၣ် တမ့ၢ်မၤဂ့ၤမၤဘျုးပှၤထဲတဘျီဘၣ်, တမ့ၢ်ခံဘျီဘၣ်, မၤဂ့ၤမၤဘျုးပှၤပတၢ်အိၣ်မူဒီတစိၤတုၤလီၤလၢခဲအံၤမ့ၢ်နီၤ. ပမ့ၢ်ကွၢ်လၢလါ January, February ဖဲန့ၣ်န့ၣ် ပတသ့ၣ်ညါဒံးဘၣ်. နာ်သက့ဒီးဖဲလၢလါ March, April ဖဲန့ၣ်န့ၣ် COVID န့ၣ် ဟဲလီၤတုၤကီၢ်ပယီၤလီၤ. ဟဲလီၤတုၤဒီးဟးဝ့ၤဝီၤလၢဝ့ၢ်တကူၣ်အပူၤ တဆီဘၣ်တဆီ, အခဲအံၤဒုန့ၣ် တုၤလၢလါ December ဒုန့ၣ် အဝဲဟးဝဲကီၢ်ပယီၤဝးလံ. ဒီးပှၤလၢအဘၣ်ဆူးဘၣ်ဆါစ့ၢ်ကီးအိၣ်လံ. ဒီးပှၤဟံၣ်ဖိဃီဖိတနီၤလၢဘၣ်လဲၤခီဖျိတုၤဒၣ်လဲာ်လၢ တၢ်ဘၣ်မိၣ်ဘၣ်မးစ့ၢ်ကီးအိၣ်လံ. နာ်သက့န့ၣ်ဒီး ပဝဲလၢပဘါသကိးတၢ်လၢကတီၢ်ဒီးနၣ်ရံၣ်အံၤကိးဂၤဒဲးဒုန့ၣ် ပန့ၢ်ဘၣ်ဒံးတၢ်ဆၢကတီၢ်တၢ်ခွဲးတၢ်ယာ် လၢဟဲခီဖျိသးလၢကစၢ်ယွၤအတၢ်ဆိၣ်ဂ့ၤ, ပအိၣ်ဂံၢ်အိၣ်ဘါ, အိၣ်ဆူၣ်အိၣ်ချ့, အီၣ်ဘၣ်အီဘၣ်, ဖဲလၢ COVID အဆၢကတီၢ်န့ၣ် ပနၢ်ပၢၢ်လၢပှၤတနီၤန့ၣ်ဒုးကီခဲဒိၣ်မးလီၤ. ကအီၣ်ဘၣ်အီဘၣ်အဂီၢ် ဘၣ်မၤဝဲ ဘၣ်လဲၤက့ၤဖံးမၤမ့ၢ်တၢ်လၢအကီလီၤ. ဘၣ်ဆၣ်ပဝဲလၢတၢ်လီၢ်အံၤန့ၣ် ယနၢ်ပၢၢ်လၢ ပဟံၣ်န့ၣ် စီၢ်နီၤခိၣ်တၢ်အီၣ်န့ၣ် လၢပှဲၤထီဘိလီၤ. တဘျီဘျီဒၣ်လဲာ်န့ၣ် လၢပှဲၤတကးဘၣ် ပှဲၤလုာ်ကွံာ် တုၤဒၣ်လဲာ်ပအီၣ်က့ၤတကဲ ဒီးပဘၣ်ဒီအီၣ်က့ၤဆၣ်ဖိကီၢ်ဖိဒၣ်လဲာ်န့ၣ် လၢဟံၣ်တနီၤန့ၣ်ကအိၣ်. အဃိန့ၣ်ဒီး တၢ်သ့ၣ်တဖၣ်အံၤ ဖဲလၢပဂံၢ်ထီၣ်ဒွးထီၣ်အဆၢကတီၢ်န့ၣ် ပှၤတဂၤ ပဝဲပှၤကညီကဒဲကဒဲ ပမ့ၢ်မၤဂ့ၤမၤဘျုးလိာ်ဘၣ်ပသးဒၣ်လဲာ် ပတသးပ့ၤနီၣ်အသိးန့ၣ်ဒီး ကစၢ်ယွၤအဘျုးစ့ၢ်ကီးန့ၣ် ယနၢ်ပၢၢ်လၢပတကြၢးသးပ့ၤနီၣ်လၢပတၢ်အိၣ်မူအပူၤနီတဘျီဘၣ်စ့ၢ်ကီးန့ၣ်လီၤ. ဒီးလၢခံတၢ်ဂ့ၢ်ဖိလၢယအဲၣ်ဒိးဆိကမိၣ် ဒီးပအဲၣ်ဒိးဟ့ၣ်အါထီၣ်တၢ်ဆိကမိၣ်တခါမ့ၢ်နီၤ ပဝဲသ့ၣ်တဖၣ် ပကအိၣ်ဒီးတၢ်စံးဘျုးကစၢ်ယွၤအဂီၢ်န့ၣ် တၢ်ဂ့ၢ်လၢယပာ်လီၤလၢဟါဒီးဆၢကတီၢ်နၣ်ရံၣ်အံၤန့ၣ် တၢ်အိၣ်မူလၢအထီၣ်ဘး, တၢ်အိၣ်မူလၢအထီၣ်ဘးန့ၣ် ကဘၣ်အိၣ်ဒီးပဝဲဒၣ်ကိးဂၤဒဲး, လၢပယီၤကျိာ်တခီန့ၣ် ပမ့ၢ်တဲစိၤ ပကပိာ်နၢ်ပၢၢ်ရှဲတစဲး, ပကတဲလဲၣ် ရင့်ကျက်သောအသက်တာ, အောက်သက်ကျေသောအသက်တာ, တၢ်သ့ၣ်တဖၣ်အံၤန့ၣ် ကဘၣ်အိၣ်လၢပပူၤ အဒိန့ၣ် ဖိသၣ်တဂၤလၢအဘၣ်ဒိၣ်ထီၣ်လၢ မိဘမဲ့ကျိန့ၣ် ဖိသၣ်တဂၤန့ၣ် နမ့ၢ်မၢအကွဲးဝဲဒၣ် မိၢ်ပၢ်အတၢ်အဲၣ်န့ၣ် တမ့ၢ်ကွဲးဝဲကဘၣ်ဘၣ်. ဘၣ်မနုၤဃိလဲၣ်န့ၣ် အဝဲမ့ၢ်ဖိတဂၤလၢ မိၢ်ပၢ်ကွံာ်တ့ၢ်ကွံာ်ပဲတ့ၢ်ကွံာ်အီၤအဃိသတး ဆိုတော့ ဖဲန့ၣ်န့ၣ် ပကဆိကမိၣ် တၢ်ဂ့ၢ်ဖိဝဲန့ၣ်, ဒီးလၢခံ ဒ်သိး မုၣ်ကမဲ ပှၤဖိၣ်ဃဲ, ပှၤတအီၣ်ဘၣ်အီဘၣ်, ဒီးပှၤလၢဖိတအိၣ်မါတအိၣ်, ဒ်မ့ၢ်ပကိးန့ၢ်ဒ် လူပျိုကြီး အပျိုကြီး, တၢ်သ့ၣ်တဖၣ်အံၤ ပှၤသ့ၣ်တဖၣ်အံၤ အတၢ်အိၣ်မူတၢ်လဲၤခီဖျိ, ဒီးပှၤအီသံးသ့ၣ်တဖၣ်အတၢ်အိၣ်မူတၢ်လဲၤခီဖျိ, ပကလဲၤတဲလၢသံးန့ၣ်တဂ့ၤ, တဂ့ၤန့ၣ် အဝဲသ့ၣ်တသ့ၣ်ညါဝဲ သ့ၣ်ညါဝဲ. နာ်သက့ဒီး ဘၣ်မနုၤဃိလၢအဝဲသ့ၣ်ဘၣ်အီဝဲလဲၣ်, ဘၣ်မနုၤဃိလၢအဝဲသ့ၣ်ဘၣ်မၤဝဲလဲၣ်. တၢ်သ့ၣ်တဖၣ်အံၤန့ၣ် ပဘၣ်ဒိးစၢ်လီၤပသး, ပမ့ၢ်တဲလၢပယီၤကျိာ်န့ၣ် ကိုယ်ချင်းစာစိတ် န့ၣ် ကဘၣ်အိၣ်လၢပတၢ်အိၣ်မူ ပတၢ်လဲၤခီဖျိအပူၤစ့ၢ်ကီးန့ၣ်လီၤ. အဃိသတးဒ်သိးလၢဖဲမုၢ်ကီၢ်အံၤတဲလီၤ, ဖိသၣ်တဂၤလၢတဒိးန့ၢ်ဘၣ်မိၢ်ပၢ်အတၢ်အဲၣ်န့ၣ် နကမၢကွဲးမိၢ်ပၢ်အတၢ်အဲၣ်လံာ်ပရၢန့ၣ် ကွဲးဝဲတန့ၢ်ဘၣ်. အဃိသတးန့ၣ်ဒီး ပဘၣ်ဆိကမိၣ်လီၤ. ပဟဲအိၣ်မူ ပဟဲကဲထီၣ်ပှၤကညီ ပတၢ်ဟဲလီၤစၢၤန့ၣ် တမ့ၢ်တၢ်လၢအဟဲကလီကလီဘၣ်. ကစၢ်ယွၤတိာ်ပာ်တၢ်လၢပဂီၢ်ခဲလၢာ်ခဲဆ့, ဒီးကစၢ်ယွၤမၤတ့ၢ်တၢ်လၢပဂီၢ်ခဲလၢာ်ခဲဆ့အဃိန့ၣ်ဒီး လၢဟါဒီးဆၢကတီၢ်နၣ်ရံၣ်အံၤန့ၣ် အဲၣ်ဒိးမၤလိဒၣ်ထဲတၢ်ဂ့ၢ်ခံဘီလီၤ. တၢ်ဂ့ၢ်တၢတဘီ လၢလံာ်ထါစံးထီၣ်ပတြၢၤ 103 အဆၢဖိ 1, 2, ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်အီၤနီတနံၤတဂ့ၤ. လံာ်စီဆှံတဆၢအံၤန့ၣ် ဒုးသ့ၣ်နီၣ်ထီၣ်က့ၤပှၤလီၤ. ဘၣ်မနုၤဃိလဲၣ်န့ၣ် ပဝဲပှၤကညီန့ၣ် ပသးပ့ၤနီၣ်တၢ်ဆူၣ်. ဘၣ်မနုၤဃိလၢယတဲပသးပ့ၤနီၣ်တၢ်ဆူၣ်လဲၣ်န့ၣ် ယနီၢ်ကစၢ်ဒၣ်ယဲစ့ၢ်ကီး တဘျီန့ၣ် ယကဘၣ်သိၣ်လိဖိသၣ်သ့ၣ်တဖၣ်လၢ ယွၤကလုၢ်ကထါ, ဒီးယတဲဟံၣ်ဖိဃီဖိဝံၤလံ, ယတဲအဝဲစ့ၢ်ကီးဝံၤလံ. နာ်သက့န့ၣ်ဒီး အနံၤဝဲန့ၣ်န့ၣ် ယသးပ့ၤနီၣ်ယသး, ဒီးယဆိကမိၣ်ယတၢ်မၤအဂုၤအဂၤတအိၣ်ဘၣ်အဃိန့ၣ်ဒီး ယအိၣ်ဒ်န့ၣ်ဒီတနံၤလီၤ. နာ်က့ဒီးတုၤလၢမုၢ်နၤခီမးန့ၣ် ယသ့ၣ်နီၣ်ထီၣ်က့ၤယသးအဆၢကတီၢ်န့ၣ် ယယီၣ်ဘၣ်က့ၤဝဲဒၣ်ဟံၣ်ဖိဃီဖိ ဒီးဖိလံၤသ့ၣ်တဖၣ်လၢယကလဲၤသိၣ်လိအီၤ, ယဘၣ်ဆဲးက့ၤ phone ဒီးယဘၣ်ဃ့ကညးက့ၤ. ဒီးဖဲလၢယဆိကမိၣ်ဘၣ်မနုၤဃိလၢယဘၣ်သးပ့ၤနီၣ်တၢ်လဲၣ်. ဒီးယၤတဂၤဒၣ်ယဲ ယတၢ်ဆိကမိၣ်ဒီး ယဟ့ၣ်လီၤက့ၤယသးတၢ်မၤလိန့ၣ်, တၢ်လၢပသးပ့ၤနီၣ်ပသးန့ၣ် မ့ၢ်လၢပတသးစဲအဃိလီၤ. ပတပာ်ကဲအီၤအဃိန့ၣ် ပသးပ့ၤနီၣ်အီၤလီၤ. ပမ့ၢ်ပာ်ကဲပှၤတဂၤဘၣ်နီၤ, အဒိပှၤတဂၤလၢပအဲၣ်အီၤ, ပပာ်ကဲအီၤန့ၣ် ပှၤန့ၣ်အတၢ်ဖံးတၢ်မၤမ့ၢ်ဂ့ၤ, ပှၤန့ၣ်အဆၢကတီၢ်မ့ၢ်ဂ့ၤန့ၣ် ပတသးပ့ၤနီၣ်ဘၣ်. အဃိဒီး ယထံၣ်လီၤက့ၤယတၢ်ဂံၢ်စၢ်ဘါစၢ်လၢတၢ်ဝဲန့ၣ်အဖီခိၣ်, ဒီးဖဲန့ၣ်အဆၢကတီၢ်န့ၣ် ယက့ၤဟံးန့ၢ်က့ၤဒၣ်တၢ်မၤလိလၢယနီၢ်ကစၢ်ဒၣ်ယဲလီၤ. အဃိသတးန့ၣ်ဒီး ပဝဲပှၤကညီသ့ၣ်တဖၣ်မ့ၢ်လၢပသးပ့ၤနီၣ်တၢ်ဆူၣ်အဃိသတးန့ၣ်ဒီး လံာ်စီဆှံတဆၢအံၤဒုးသ့ၣ်နီၣ်ထီၣ်က့ၤပှၤလၢ အတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်အီၤနီတမံၤတဂ့ၤ. လံာ်စီဆှံတဆၢအံၤစ့ၢ်ကီး ပရူးအီၤဘၣ်ကိးဂၤဒဲး, ပရူးအီၤကိးနံၤဒဲးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး တၢ်ဆိၣ်ဂ့ၤလၢအဘၣ်ပှၤ ဆံးဆံးဖိဂ့ၤ ဒိၣ်ဒိၣ်ဖိဂ့ၤန့ၣ် တဘၣ်သးပ့ၤနီၣ်တဂ့ၤ, တဘၣ်သးပ့ၤနီၣ်စံးဘျုးကစၢ်ယွၤလၢတၢ်အိၣ်မူအပူၤစ့ၢ်ကီးတဂ့ၤ. ဒီးပမ့ၢ်ကွၢ်လၢလံာ် 1 သ့ၣ်စၤလနံ အဆၢဒိၣ် 5 အဆၢဖိ 18 န့ၣ် စံးဝဲဒၣ် လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးန့ၣ်လီၤ. အဝဲအံၤလံာ်စီဆှံပာ်ဖျါဝဲလီၤတံၢ်လီၤဆဲးလၢပတၢ်အိၣ်မူအပူၤ, တၢ်လၢကစၢ်ယွၤဘၣ်အသးန့ၣ် မ့ၢ်တၢ်စံးထီၣ်ပတြၢၤ, ဒီးတၢ်သ့ၣ်ညါစံးဘျုးအီၤစ့ၢ်ကီးန့ၣ် ပဘၣ်သ့ၣ်ညါစ့ၢ်ကီးန့ၣ်လီၤ. ဒီးပဝဲပှၤခရံာ်ဖိသ့ၣ်တဖၣ် ပတၢ်အိၣ်မူတၢ်လၢတၢ်စံးဘျုးန့ၣ် တဘၣ်မ့ၢ်ထဲတသီဘၣ်. ကဘၣ်မ့ၢ်ကိးဆၢကိးကတီၢ်ဒဲးလၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဖဲလၢပမၤလိအါထီၣ် ဒီးဖဲလၢပကွၢ်က့ၤ ဆၢကတီၢ်ခဲအံၤ ပအိၣ်လံလၢလါ December အဝဲအကတၢၢ်တနွံလီၤ. ခဲကဲတနွံန့ၣ် ပကခီဃီၤလၢ 2021 နံၣ် လါအသီတဘ့ၣ် နံၣ်အသီတနံၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပကစံးဘျုးသကိးကစၢ်ယွၤလၢအဒိကနၣ်ပတၢ်ထုကဖၣ်, ဒီးပကစံးထီၣ်ပတြၢၤကစၢ်ယွၤလၢအပျၢ်လံပတၢ်ကမၣ်အဃိစ့ၢ်ကီးန့ၣ်တက့ၢ်. လါတလါအံၤန့ၣ် ပဘၣ်ပသ့ၣ်ညါလၢ ကစၢ်ယွၤအဖိခွါထဲတဂၤန့ၣ် ဟဲအုၣ်က့ၤခီၣ်က့ၤပှၤလၢပတၢ်ဒဲးဘး ပတၢ်သရူးတၢ်ကမၣ်ဒီး တၢ်ခဲလၢာ်န့ၣ် ပျၢ်ကွံာ်န့ၢ်ပှၤလံ. အဃိန့ၣ်ဒီး မ်ပကစံးထီၣ်ပတြၢၤကစၢ်ယွၤ လၢပတၢ်ကမၣ်ပျၢ်အဃိစ့ၢ်ကီးန့ၣ်တက့ၢ်. ဒီးပယီၤဖိအတၢ်ကတိၤဒိလၢယနၢ်ပၢၢ် ဒီးယက့ၤကွဲးကျိာ်ထံက့ၤလၢအတဲဘၣ်ပှၤလၢ ဟီၣ်ခိၣ်အံၤ တၢ်အဃံလၤကတၢၢ်မ့ၢ်သးလၢအသ့ၣ်ညါတၢ်ဘျုးတၢ်ဖှိၣ်န့ၣ်လီၤ. သးလၢအသ့ၣ်ညါတၢ်ဘျုးတၢ်ဖှိၣ် အဝဲကြၢးအိၣ်ဝဲဒၣ်စ့ၢ်ကီးလၢ ပဝဲကိးဒံနီၢ်ဂၤဒဲးအပူၤစ့ၢ်ကီးန့ၣ်လီၤ. ဒီးတၢ်ကတိၤဖိလၢအ အသီတဘီ အသီတထံးစံးဝဲဒၣ်, တၢ်သ့စံးဘျုးယွၤ မၤလၤကပီၤယွၤ မ့ၢ်ခရံာ်ဖိတဂၤအတၢ်န့ၢ်သါဃံလၤကတၢၢ်န့ၣ်လီၤ. ဒီးယွၤဘၣ်အသးစ့ၢ်ကီးလီၤ. အဃိန့ၣ်ဒီး ပမုၢ်နံၤမုၢ်သီဖဲလၢပဆိကမိၣ်ထီၣ်က့ၤ ဒီးဖဲလၢပကွၢ်က့ၤန့ၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် အိၣ်လၢပှဲၤကိးဆၢကိးကတီၢ်ဒဲး, ဒ်ပှၤကွဲးထါ စီၤဒၤဝံးအနီၢ်ကစၢ်ဒၣ်ဝဲ လၢလံာ်ထါစံးထီၣ်ပတြၢၤ 34 အဆၢဖိ 1, ယကစံးထီၣ်ပတြၢၤယွၤကိးဆၢကတီၢ်ဒဲးလီၤ. အတၢ်စံးထီၣ်ပတြၢၤကအိၣ်လၢယထးခိၣ်တထံၣ်ဃီလီၤ. အဝဲအံၤစ့ၢ်ကီး မ့ၢ်ပှၤကွဲးထါအတၢ်စံးဘျုးစံးထီၣ်ပတြၢၤကစၢ်ယွၤ, ဒီးပမ့ၢ်ကွၢ်နီၢ်ဃၣ်နၤ အဝဲအတၢ်အိၣ်မူ သ့ၣ်ညါကစၢ်ယွၤအဘျုး ကစၢ်ယွၤအတၢ်ဆိၣ်ဂ့ၤအဃိန့ၣ်ဒီး ဟ့ၣ်က့ၤဝဲဒၣ်အဖိခွါ လၢယွၤဟ့ၣ်န့ၢ်သါအီၤ, ဟ့ၣ်က့ၤဝဲလၢကစၢ်ယွၤအစုပူၤ ဒီးမၤလၤကပီၤက့ၤကစၢ်ယွၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး သးလၢအသ့စံးဘျုးတၢ်န့ၣ် မ့ၢ်တၢ်ဂ့ၤတၢ်ဝါအဒိၣ်ကတၢၢ် လၢပှၤတဂၤအတၢ်အိၣ်မူ မ့ၢ်အဂ့ၢ်ဒ်လဲၣ်န့ၣ် ပှၤတဂၤလၢအသ့စံးဘျုးတၢ်န့ၣ် အတၢ်အိၣ်မူန့ၣ်လီၤဂာ်ဒ်သိးတြဲၤတဘ့ၣ်လၢအအိးထီၣ်ဝဲ, ဒီးတြဲၤဝဲန့ၣ်အညါပူၤန့ၣ် တၢ်ဆိၣ်ဂ့ၤသ့ၣ်တဖၣ်ဟဲနုာ်ဝဲဒၣ် ကိးဆၢကိးကတီၢ်ဒဲးလၢဂံၢ်ထီၣ်ဒွးထီၣ်ဝဲတလၢာ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဖဲလၢပကွၢ်ကဒါက့ၤ ပတၢ်အိၣ်မူပတၢ်လဲၤခီဖျိ လၢ 2020 အတီၢ်ပူၤဝဲအံၤ, တဘျီဘျီဒုးကခးဒိၣ်မးလီၤ. တဘျီဘျီဒုးန့ၣ် ကခုၣ်ကမုာ်, နာ်သက့န့ၣ်ဒီး ဖဲလၢပက့ၤဆိကမိၣ်ကွၢ်က့ၤ ကယီကယီ ဖဲလၢပဂံၢ်ထီၣ်ဒွးထီၣ်က့ၤ ကယီကယီန့ၣ် ယွၤအတၢ်ဆိၣ်ဂ့ၤန့ၣ် ယနာ်လၢအိၣ်လၢပှဲၤလၢပဝဲကိးဂၤဒဲးအဖီခိၣ်, ဒီးအိၣ်လၢပှဲၤစ့ၢ်ကီးလၢပပူၤန့ၣ်လီၤ. ဒီးတၢ်မၤလိလၢပကဟံးန့ၢ်ကဒီးအသီတဘီလၢခံဘီတဘီဒီးအကတၢၢ်တဘီန့ၣ် မ့ၢ်ဝဲဒၣ် မၤအါထီၣ်နတၢ်ပာ်စီဆှံသးတက့ၢ်. မၤအါထီၣ်နတၢ်ပာ်စီဆှံသးတက့ၢ်. ထဲပစံးဘျုးကစၢ်ယွၤဝံၤဒီးတဝံၤဘၣ်. ဒ်သိးလၢဖဲမုၢ်ကၢၢ်ယတဲတ့ၢ်တၢ်ကတိၤလၢညါအသိးလီၤ. ပှၤတဂၤလၢအတၢ်အိၣ်မူလၢအထီၣ်ဘး, တၢ်အိၣ်မူလၢရင့်ကျက်သောအသက်တာ, တၢ်အိၣ်မူလၢ ပကတဲတၢ်အိၣ်မူလၢ အပှဲၤဒီးကိုယ်ချင်းစာစိတ်, တၢ်အိၣ်မူဝဲန့ၣ်န့ၣ် တၢ်ပာ်စီဆှံသးအိၣ်ကိးနံၤဒဲးအဃိ မၤဝဲထီၣ်ဘးန့ၣ်လီၤ. ဘၣ်မနုၤဃိလၢယစံးဒ်အံၤလဲၣ်န့ၣ် လၢပတၢ်အိၣ်မူတနံၤဘၣ်တနံၤအပူၤန့ၣ် ပတၢ်ပာ်စီဆှံသးမ့ၢ်တအိၣ်အဃိန့ၣ် မုၢ်ဆ့ၣ်ဒီးဒီး ပကထံၣ်တၢ်ကမၣ်လီၤ. ပကကတိၤအၢကတိၤသီဘၣ်တၢ်လီၤ. ပကထံၣ်ပှၤဂၤအတၢ်ကမၣ်လီၤ. တၢ်ဂ့ၤမ့ၢ်အိၣ်ဒၣ်လဲာ်န့ၣ် ပကထံၣ်ထဲတၢ်ကမၣ်စ့ၢ်ကီးန့ၣ်လီၤ. ဒီးတကးဘၣ် ပကမၤဘၣ်ဒိဘၣ်ပှၤအသးလၢတၢ်ကတိၤအဖီခိၣ်စ့ၢ်ကီးကအိၣ်ဝဲ, လၢသကဲးပဝးစ့ၢ်ကီးကအိၣ်ဝဲ လၢပတၢ်အိၣ်မူပူၤ, ခီဖျိပတၢ်ပာ်စီဆှံသးလၢတနံၤအတီၢ်ပူၤ ပတၢ်ဒိအါလီၤပသးလၢကစၢ်ယွၤမ့ၢ်တအိၣ်အဆၢကတီၢ်န့ၣ် တၢ်သ့ၣ်တဖၣ်အံၤန့ၣ် ပကမၤဘၣ်အီၤကိးနံၤဒဲးစ့ၢ်ကီးန့ၣ်လီၤ. ဒ်ပသရၣ်သ့ၣ်တဖၣ်သိၣ်လိပှၤ ဒီးဒ်ပဝဲဒၣ်ပမၤလိတ့ၢ် ပအိၣ်မူတ့ၢ်အသိး တၢ်ဂ့ၤန့ၣ် ပဆၢမၤအီၤကိးဂၤဒဲးလီၤ. နာ်သက့န့ၣ်ဒီး တၢ်အၢလၢပတဆၢမၤအီၤဒ်န့ၣ် ပမၤဘၣ်အီၤကိးနံၤဒဲး လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. တၢ်သ့ၣ်တဖၣ်အံၤ ဖဲလၢပက့ၤဆိကမိၣ်ကွၢ်က့ၤလီၤတံၢ်လီၤဆဲးန့ၣ် ဘၣ်မနုၤအဃိလၢ တၢ်သ့ၣ်တဖၣ်အံၤပမၤဘၣ်လဲၣ်န့ၣ် မ့ၢ်လၢပတၢ်ပာ်စီဆှံသးစှၤအဃိန့ၣ်လီၤ. အဃိသတးန့ၣ်ဒီး တၢ်ပာ်စီဆှံသးအခီပညီလၢယနီၢ်ကစၢ်ဒၣ်ယဲ ယနၢ်ပၢၢ် ဒီးယထုးထီၣ်ဝဲဒၣ် ဒ်ယတၢ်သ့ၣ်ညါအိၣ်အသိးန့ၣ် တၢ်ပာ်စီဆှံပသးန့ၣ် မ့ၢ်တၢ်ဟးထီၣ်ကွံာ်လၢတၢ်အၢတၢ်သီ, တၢ်ဒဲးဘးလၢအပူၤကွံာ်, ဒီးပဟဲက့ၤဆူကစၢ်ယွၤအအိၣ်, ဒီးအိၣ်မူဒ်ယွၤအတၢ်သိၣ်တၢ်သီအသိး, ဒီးလဲလိာ်ကွံာ်ပတၢ်အိၣ်မူလၢအတဂ့ၤတဝါဒ်သိး ပကမၤသကိးတၢ်ဒီးကစၢ်ယွၤကသ့အဂီၢ်န့ၣ်လီၤ. တၢ်သ့ၣ်တဖၣ်အံၤမ့ၢ်အိၣ်လၢပပူၤမးန့ၣ် ပမၤသကိးတၢ်ဒီးကစၢ်ယွၤကန့ၢ်, ပမၤသကိးတၢ်ဒီးကစၢ်ယွၤကသ့စ့ၢ်ကီးန့ၣ်လီၤ. အဃိသတးလၢလံာ် 3 မိၤၡ့ အဆၢဒိၣ် 20 အဆၢဖိ 7 န့ၣ် စံးဝဲဒၣ်, မၤစီဆှံလီၤသုသး, ဒီးကဲထီၣ်ပှၤစီဆှံတက့ၢ်. အဂ့ၢ်ဒ်အံၤ, ယမ့ၢ်ယွၤသုကစၢ်လီၤ. သုဘၣ်တိၢ်န့ၢ်ယလုၢ်ယလၢ်ဒီးမၤအီၤလီၤ. ယမ့ၢ်ယွၤလၢအမၤစီဆှံသုလီၤ. အဝဲအံၤန့ၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ တဲပှၤလိၤလိၤလီၤ. ဒီးတၢ်လၢယွၤအကလုၢ်ကထါတထံၣ်ဘၣ်တထံၣ်န့ၣ် ဖဲလၢပဖးအီၤဝံၤဒီးဖဲလၢပဆိကမိၣ်အီၤန့ၣ် မ့ၢ်ဒၣ်တဲထဲတၢ်မ့ၢ်တၢ်တီလီၤ. နာ်သက့ဒီးပဝဲတခီန့ၣ် ဖဲလၢပအိၣ်မူအီၤတထီၣ်ဘးအဆၢကတီၢ်န့ၣ် ကဲက့ၤဝဲဒၣ်တၢ်ကလီကလီလၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပဝဲ လၢအမ့ၢ်ကစၢ်ယွၤအဖိသ့ၣ်တဖၣ်န့ၣ် တၢ်ပာ်စီဆှံသးန့ၣ် ကဘၣ်အိၣ်ဝဲဒၣ်ကိးနံၤဒဲး လၢပတၢ်အိၣ်မူအပူၤန့ၣ်လီၤ. ဘၣ်မနုၤဃိလဲၣ် တဘျီဘျီန့ၣ် ပမၤသကိးဝဲဒၣ်တၢ်ပာ်စီဆှံသးတၢ်ဘါ လၢညါမ့ၢ်နီၤ တၢ်ပာ်စီဆှံသးတၢ်ဘါလၢတၢ်အိၣ်ဖှိၣ်အပူၤတလါတဘျီ, မ့တမ့ၢ်တနွံတဘျီ, တၢ်သ့ၣ်တဖၣ်အံၤန့ၣ် ပမၤအီၤ ဒီးပမၤသီထီၣ်ပသး, နာ်သက့ဒီး ဖဲလၢပဆိကမိၣ်ကွၢ်က့ၤလီၤတံၢ်လီၤဆဲးန့ၣ် တၢ်ပာ်စီဆှံသးန့ၣ် ကဘၣ်အိၣ်ဝဲဒၣ်ကိးနံၤဒဲး လၢပတၢ်လဲၤခီဖျိ လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢခံကတၢၢ် ယအဲၣ်ဒိးစံးဝဲဒၣ် ပတၢ်အိၣ်မူပတၢ်လဲၤခီဖျိန့ၣ် ပတလၢပှဲၤနီတဂၤဘၣ်, ပတထီၣ်ဘးနီတဂၤဘၣ်. ဒီးဒ်လၢဖဲမုၢ်ကၢၢ် ယတဲတ့ၢ်အသိးလီၤ. တၢ်အိၣ်မူလၢအလၢပှဲၤဒီးတၢ်အိၣ်မူလၢအထီၣ်ဘးန့ၣ် သးလၢအစံးဘျုးကစၢ်ယွၤ ကဘၣ်အိၣ်လၢပှဲၤလၢပပူၤ, ဒီးသးလၢအအိၣ်လၢပှဲၤဒီးတၢ်ပာ်စီဆှံသး သ့ၣ်တဖၣ်အံၤ တၢ်ခံခါအံၤမ့ၢ်အိၣ်လၢပပူၤန့ၣ် ပှၤအဂၤအတၢ်ဂံၢ်စၢ်ဘါစၢ်မ့ၢ်ဂ့ၤ, ပှၤအဂၤအတၢ်လၢပတကြၢးထံၣ်သ့ၣ်တဖၣ်မ့ၢ်ဂ့ၤန့ၣ် ပကထံၣ်ထီၣ်က့ၤဒ်အမ့ၢ်တၢ်ကပီၤအသိးကသ့. ဘၣ်မနုၤဃိလဲၣ်န့ၣ် ဖဲလၢပစံးဘျုးကစၢ်ယွၤအဆၢကတီၢ်န့ၣ်, ဖဲလၢပမၤလၤကပီၤက့ၤကစၢ်ယွၤအဆၢကတီၢ်န့ၣ် သးမုၣ်စီဆှံန့ၣ် ကကတိၤတၢ်ဒီးပှၤ, ဒီးသးမုၣ်စီဆှံန့ၣ် ကမၤတၢ်လၢပပူၤ, ဖဲန့ၣ်အဆၢကတီၢ်န့ၣ် ပကတဲလဲၣ် ကိုယ်ချင်းစာစိတ် သးလၢအလၢပှဲၤဒီး တၢ်သ့ၣ်တဖၣ်အံၤ တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်သ့ၣ်တဖၣ်အံၤန့ၣ် ကပၢပှၤလီၤ. အဃိသတးန့ၣ်ဒီး ပတၢ်အိၣ်မူပတၢ်လဲၤခီဖျိ ပတမ့ၢ်ပှၤလၢအလၢပှဲၤနာ်သက့န့ၣ်ဒီး တၢ်ကတိၤဖိလၢ ယဟံးန့ၢ်သးအတၢ်ဂံၢ်တၢ်ဘါဒီး ယပာ်ယသးထီဘိန့ၣ် နအိၣ်မူမၤဂ့ၤတၢ်မ့ၢ်တသ့န့ၣ် တဘၣ်အိၣ်မူမၤကဲထီၣ်တၢ်တံာ်တာ်လၢပှၤဂၤအဂီၢ်တဂ့ၤ. အဝဲန့ၣ် မ့ၢ်တၢ်ကတိၤဖိလၢယဟ့ၣ်ဂံၢ်ဟ့ၣ်ဘါလီၤယသးထီဘိ လၢ ပမၤသကိးတၢ်မ့ၢ်ဂ့ၤ, လၢပအိၣ်လၢပှၤဂၤအသိးအကျါမ့ၢ်ဂ့ၤ, ဒီးပှၤတနီၤလၢ အဖးဘၣ်ယတၢ်ကွဲးလၢယကွဲးဝဲဒၣ်လၢ ဖဲ COVID အဆၢကတီၢ်လၢအမ့ၢ်ဝဲဒၣ် အောက်သက်ကြေသောအသက်တာ ဖဲန့ၣ်ပှၤလၢအဖးဘၣ်န့ၣ်ကနၢ်ပၢၢ်လီၤ. ယဟ့ၣ်တ့ၢ်တၢ်အဒိလၢအမ့ၢ် ပဝဲလၢ ပတအိၣ် ပကတဲလဲၣ် ပဒိၣ်ထီၣ်ဘၣ်လၢပှၤအဟံၣ်မ့ၢ်နီၤ. ပဝဲလၢပဒိၣ်ထီၣ်ဘၣ်လၢပှၤအဟံၣ်န့ၣ် တၢ်လၢနအိၣ်လၢပှၤအဟံၣ်န့ၣ် နအောက်သက်ဘၣ်ကြေ, နဘၣ်သးဆး, နဘၣ်ကူၣ်သ့. ဘၣ်မနုၤဃိလဲၣ်န့ၣ် ဟံၣ်တဟံၣ်အံၤန့ၣ် တမ့ၢ်နဟံၣ်ဘၣ်. မ့ၢ်ပှၤအဟံၣ်အဃိသတးန့ၣ်ဒီး ဒ်သိးပှၤကအဲၣ်နၤ ဒ်သိးပှၤကသးအိၣ်နၤအဂီၢ်န့ၣ် နဘၣ်ဟ့ၣ်ထီၣ်တၢ်အဂ့ၤကတၢၢ်. ဒ်သိးလၢနဆၢမၤလၢပှၤကမၤနၤတၢ်ဂ့ၤအသိးန့ၣ် နဲစ့ၢ်ကီးနဘၣ်မၤတၢ်အဂ့ၤကတၢၢ်. အဒိပှၤလၢအလဲၤဖံးလဲၤမၤလၢပှၤအဟံၣ်, ပှၤဟ့ၣ်နၤလါလဲအဃိန့ၣ်ဒီး ဒ်လါလဲအသိးန့ၣ် ပှၤကမၢနၤလီၤ. ဒီးပှၤတနီၤနီၤဒၣ်လဲာ်န့ၣ် လါလဲတကးဘၣ် ခီဖျိလၢအဝဲသ့ၣ်မၤတၢ်အဂ့ၤအဃိန့ၣ်ဒီး ပှၤဟ့ၣ်အါထီၣ်ဒံးအီၤ ကျိၣ်စ့ ဒ်မ့ၢ် မ့ၢ်လၢတၢ်အဲၣ်အဃိသတးန့ၣ်ဒီး ယဟ့ၣ်နၤတိၢ်အံၤ ယဟ့ၣ်နၤတၢ်မၤဘူၣ်အံၤ တၢ်သ့ၣ်တဖၣ်အံၤကဘၣ်အိၣ်. စီၤဖဲလၢပဆိကမိၣ်ကွၢ်က့ၤ ပှၤတဂၤဘၣ်တဂၤန့ၣ် ပတၢ်ဒိၣ်ထီၣ်တဒ်သိးဘၣ်. ပှၤတနီၤန့ၣ်ဒိၣ်ထီၣ်ဘၣ်လၢမိၢ်ပၢ်လၢ အလၢပှဲၤ, တၢ်ဒိၣ်ထီၣ်အဖီခိၣ်န့ၣ် တၢ်ခဲလၢာ်လၢပှဲၤလီၤ. ဒိၣ်ထီၣ်ဘၣ်လၢလၢပှဲၤပှဲၤ တၢ်မူမးလၢကကိၢ်ကဂီၤလၢအမဲာ်ညါန့ၣ်တအိၣ်ဘၣ်. ပှၤဒ်န့ၣ်ကအိၣ်ဝဲ, ဒီးပှၤတနီၤလၢအဒိၣ်ထီၣ်ဘၣ်လၢတၢ်ဃံးတၢ်စ့ၤတၢ်ဖှီၣ်တၢ်ယာ်အပူၤ လၢကအီၣ်မ့ၤတမီဒၣ်လဲာ်န့ၣ် မိၢ်ပၢ်ဘၣ်ဃုဒ်လဲၣ် တၢ်သ့ၣ်တဖၣ်အံၤစ့ၢ်ကီးကအိၣ်ဝဲ. ဒီးဖဲလၢပကွၢ်က့ၤန့ၣ် ပတၢ်ဒိၣ်ထီၣ်န့ၣ်တဒ်သိးဘၣ်. ပတၢ်ဒိၣ်ထီၣ်လၢမိၢ်ပၢ်စ့ၢ်ကီးတဒ်သိးဘၣ်. ပတၢ်ဒိၣ်ထီၣ်လၢပတ်ဝန်းကျင်စ့ၢ်ကီးတဒ်သိးဘၣ်. ပတၢ်ဒိၣ်ထီၣ်လၢပတၢ်မၤလိမၤဒိး ပခိၣ်ပဃၢၤစ့ၢ်ကီးတဒ်သိးအဆၢကတီၢ်န့ၣ် ဖဲန့ၣ်န့ၣ် တၢ်လၢအမၤဒ်သိးသိးက့ၤပှၤန့ၣ် မ့ၢ်ဒၣ်တၢ်အိၣ်မူလၢ အောက်သက်ကြေသောအသက်တာ ဒီး မ့ၢ်ဒၣ်တၢ်အိၣ်မူလၢအလၢပှဲၤဒီးကိုယ်ချင်းစာစိတ်လီၤ. ပှၤတဂၤအံၤတဂၤဂ့ၤ သးဖဲအံၤန့ၣ် မ့ၢ်အိၣ်အဆၢကတီၢ်န့ၣ် တၢ်ခဲလၢာ်န့ၣ်လၢပှဲၤန့ၣ်လီၤ. အဃိသတးန့ၣ်ဒီး သးသ့ၣ်တဖၣ်အံၤကအိၣ်ဒီးပှၤအဂီၢ်န့ၣ် ကိးနံၤဒဲးန့ၣ် မၤအါထီၣ်တၢ်စံးဘျုးယွၤတက့ၢ်. ကိးနံၤဒဲးန့ၣ် မၤအါထီၣ်နတၢ်ပာ်စီဆှံသးလၢနတၢ်အိၣ်မူအပူၤစ့ၢ်ကီးန့ၣ်တက့ၢ်. အဃိသတးန့ၣ်ဒီးလၢဟါဒီးဆၢကတီၢ်နၣ်ရံၣ်အံၤ တၢ်ဟ့ၣ်ဂံၢ်ဟ့ၣ်ဘါအံၤ မ့တမ့ၢ်တၢ်လၢအလၢအပှဲၤ နာ်သက့ဒီး ယမုၢ်လၢ်လၢ ပတၢ်စံးဘျုးမၤလၤကပီၤကစၢ်ယွၤတဘျီအံၤန့ၣ် ကစၢ်ယွၤကတူၢ်လိာ်ပှၤ ဒီးကသိၣ်လိအါထီၣ်ပှၤခီဖျိလၢ ယွၤအကလုၢ်ကထါတၢ်မ့ၢ်တၢ်တီန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလၢဟါဒီးဆၢကတီၢ်နၣ်ရံၣ် 10 တက့ၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုး.